2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤဘၣ်ဒိကနၣ်တၢ်ဖိခဲလၢာ်, တနံၤအံၤ 2024 နံၣ် လါစဲးပထ့ဘၢၣ် 3 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ဆီထံးသုးကီၣ်ကးသုးကလၢၤ KNLA ဒီး PDF သုးပာ်ဖှိၣ်တဖၣ်ထီၣ်ဒုးမၤန့ၢ်တၢ်ကစီၣ်, သုးကီၣ်ကးဘိးဘၣ်ရၤလီၤဝဲသိၣ်မှံၤကရၢသၢဖုဒံ ပှၤမၤတၢ်စုဆူၣ်ခီၣ်တကးကရူၢ်တၢ်ကစီၣ်, သးစၢ်ပိာ်ခွါသးနံၣ်ပှဲၤလၢကဘၣ်ကဲသုးတဖၣ် တၢ်တဟ့ၣ်တၢ်ပျဲလၢ ကခီထီၣ်ခီလီၤဖဲ ကီၢ်သီကီၢ်ဆၢတၢ်ကစီၣ်ဒီး ကၠီၣ်တဲၣ်ပၢကီၢ်ဖီၣ်န့ၢ်ဝဲ ပှၤလၢတွံၢ်န့ၢ်တဖိးသဲစးတၢ်ဆဲးကျိးပျံၤဆူ ကီၢ်ပယီၤတကပၤတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. ပကိကီၢ်ခီမုၢ်ထီၣ် ချၢၣ်လွံၢ်ထူၣ်ကီၢ်ရ့ၣ် ဆီထံးကီၢ်ဆၣ်ပူၤ သုးကီၣ်ကးသုး ကိးမံသးယၤတၢ်မဲာ်ညါသုးကလၢၤ တၢ်ထီၣ်ဒုးမၤန့ၢ်ဝဲအဂ့ၢ် ဒီကလုာ်ဃုဖိပဒိၣ် NUG အတၢ်ဒီသဒၢဝဲၤကျိၤ ဘိးဘၣ်ပာ်ဖျါဃာ်ဝဲဖဲ လါစဲးပထ့ဘၢၣ် 1 သီနံၤန့ၣ်လီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ကမျၢၢ်တၢ်ဒီသဒၢသုး PDF ဒီး သုးပာ်ဖှိၣ်တဖၣ်ဖဲလါအီကူး 31 သီနံၤန့ၣ် ထီၣ်ဒုးမၤန့ၢ်ဝဲအဂ့ၢ်တဲဝဲလီၤ. တၢ်ဒုးတဘျီဝဲန့ၣ်အပူၤ သုးကီၣ်ကးသုး လီၢ်လၤအိၣ်ခိၣ်နၢ်တဂၤပာ်ဃုာ်သံယဲၢ်ဂၤဃၣ်ဃၣ်ဝံၤ တၢ်မၤန့ၢ်စုကဝဲၤကျိချံပှာ်သၣ်တဖၣ်ဒီး မၤန့ၢ်ဃုာ်ဟုသးထၢၣ် 400 ဃၣ်ဃၣ်န့ၣ်လီၤ. တၢ်အံၤအပူၤကွံာ် သုးကီၣ်ကးသုးကလၢၤလၢအိၣ်ဆီလီၤဃာ်သးဖဲ ဘီကထၣ်သုးကလၢၤ တၢ်ပၢၢ်ဆၢသုးပာ်ဖှိၣ်တဖၣ်ထီၣ်ဒုးမၤန့ၢ်ကွံာ်အဃိ ဃ့ၢ်ဖျိးကွံာ်ဝံၤ ဖဲဟဲက့ၤဆီလီၤက့ၤအသးဖဲ ကိးမံသးယၤသဝီ တၢ်မဲာ်ညါသုးကလၢၤအကတီၢ် တၢ်ထီၣ်ဒုးမၤန့ၢ်ကဒီးဝဲအဂ့ၢ်တဲဝဲလီၤ. သုးကီၣ်ကးအခိၣ် မင်းအောင်လှိုင် တခီ KNU သုးက့နီၣ်ဂံၢ် 1, နီၣ်ဂံၢ် 3 ဒီးနီၣ်ဂံၢ် 5 သၢဘ့ၣ်ပာ်ဖှိၣ်လိာ်သးဝံၤ ဂုာ်ကျဲးစၢးဒုးအိၣ်ထီၣ်တၢ်ဒုးဖဲပကိမုၢ်ထီၣ်တကပၤ ပြဲလိာ်ကျိဟီၣ်ကဝီၤပူၤအဂ့ၢ် ဖဲလါအီကူး 5 သီနံၤန့ၣ် တဲလီၤဝဲလၢ ထံကီၢ်ပၢတၢ်ကစီၣ်သန့တဖၣ်တဆီန့ၣ်လီၤ. NUG တၢ်ဒီသဒၢဝဲၤကျိၤစ့ၢ်ကီး တၢ်ပၢဆှၢပြဲလိာ်ကျိဒီး တၢ်နုာ်လီၤပကိရိမးကန့ၢ်အဂီၢ် ဒ်သုးတၢ်ရဲၣ်တၢ်ကျဲၤအသိး မၤသုးတၢ်ဟူးတၢ်ဂဲၤတဖၣ်အဂ့ၢ် ဖဲလါအီကူး 24 သီနံၤန့ၣ် ထုးထီၣ်ဘိးဘၣ်ရၤလီၤဝဲလီၤ. R2K Radio 2 Karen. သုးကီၣ်ကးအံၤ ဘိးဘၣ်ရၤလီၤဝဲသိၣ်မှံၤကရၢသၢဖုလၢအမ့ၢ် ရခၢၣ်သုးမုၢ်ဒိၣ် AA, ကီၢ်ပယီၤဒီကလုာ်ဒံၣ်မိၣ်ကရ့တံၣ်သုးမုၢ်ဒိၣ် MNDAA ဒီး တအၣ်ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် TNLA တဖၣ်ဒ် ပှၤမၤတၢ်စုဆူၣ်ခီၣ်တကးကရူၢ် ဖဲလါစဲးပထ့ဘၢၣ် 2 သီနံၤ ဟါလီၤခီအဆၢကတီၢ် လၢမၠးဝတံၣ်ကွဲၤဟူဖျါတဆီန့ၣ်လီၤ. ဖဲအပူၤကွံာ် 2020 နံၣ် လါမၢ်ၡးအတီၢ်ပူၤစ့ၢ်ကီး သုးကီၣ်ကးဘိးဘၣ်ရၤလီၤဝဲ AA ဒ်ပှၤမၤတၢ်စုဆူၣ်ခီၣ်တကးကရူၢ်အသိးဝံၤ သုးကန့ၢ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ 2021 နံၣ် လါမၢ်ၡးန့ၣ် က့ၤထုးကွံာ်အီၤန့ၣ်လီၤ. လၢလံာ်ဘိးဘၣ်ရၤလီၤအပူၤ သိၣ်မှံၤကရၢသၢဖုတခီ အိၣ်သူၣ်လီၤလၢထံကီၢ်ပူၤဒီး က့ၤထီဒါမၤတၢ်စုဆူၣ်ခီၣ်တကးထံကီၢ်အဂ့ၢ် သုးကီၣ်ကးပာ်အၢပာ်သီဝဲန့ၣ်လီၤ. လၢန့ၣ်အမဲာ်ညါ သုးကီၣ်ကးလီၢ်ခၢၣ်သးအတၢ်ဒုးလီၤပှီၢ်တၢ်မၤပျီၢ်မၤဂီၤကရၢ အတၢ်ဘိးဘၣ်ရၤလီၤလံာ်တၢ်ကလုၢ်အံၤန့ၣ် တၢ်ဘိးဘၣ်ရၤလီၤအီၤလၢသုးမီၤစိရိၤခိၣ် မင်းအောင်လှိုင် တီခိၣ်ရိၣ်မဲ ပဒိၣ်ကရၢအတၢ်အၢၣ်လီၤအဖီခိၣ်အဂ့ၢ်စံးဝဲန့ၣ်လီၤ. ကတီၢ်ခဲအံၤ သိၣ်မှံၤကရၢသၢဖုအဒုးယၤတၢ်ရဲၣ်တၢ်ကျဲၤလၢအမ့ၢ် 107 ဒုးယၤတၢ်ရဲၣ်တၢ်ကျဲၤအသိး ယိၤဒိၣ်ကီၢ်စဲၣ် ကလံၤစိးဒီးရခၢၣ်ကီၢ်စဲၣ်တဖၣ်အပူၤ ခံခီခံကပၤတၢ်ဒုးဆူၣ်ထီၣ်ဝဲဝံၤ တၢ်ထီၣ်ဒုးမၤန့ၢ်ဃာ်ဝဲသုးကီၣ်ကးအဝ့ၢ်တဖၣ်ဒီး သုးကလၢၤတဖၣ်အါအါဂီၢ်ဂီၢ်န့ၣ်လီၤ. R2K Radio 2 Karen. ပိာ်ခွါသးစၢ်သးနံၣ်ပှဲၤလၢကဘၣ်ကဲသုးတဖၣ် လၢဝ့ၢ်ကီၢ်သီတဆီဆူကီၢ်ကၠီၣ်တဲၣ် ဝ့ၢ်ယနီၣ် ကီၢ်ဆၢတၢ်ခီထီၣ်ခီလီၤတစိၢ်တလီၢ်လံာ်ဖီတဲာ် TBP ဘၣ်တၢ်ကးတံာ်ကွံာ်ဝဲအဂ့ၢ် ပှၤဝ့ၢ်ဖိဖဲန့ၣ်တဖၣ်တဲဝဲန့ၣ်လီၤ. သးနံၣ် 18 နံၣ်တုၤ 35 နံၣ်အတီၢ်ပူၤ ပိာ်ခွါတဖၣ် ဟးထီၣ်ဟးလီၤခီဖျိတၢ်ခီကီၢ်တစိၢ်တလီၢ်လံာ်ဖီတဲာ် TBP လၢသးသမူအိၣ် 7 သီအံၤ စးထီၣ်ဖဲလါစဲးပထ့ဘၢၣ် 2 သီနံၤ ကီၢ်သီကီၢ်ဆၢ သုးကီၣ်ကးစုတီၤဖီလာ်အဝဲၤကျိၤတဖၣ် ကးတံာ်ကွံာ်ဝဲန့ၣ်လီၤ. လၢကတီၢ်အံၤ ပှၤလဲၤထီၣ်က့ၤလီၤလၢတၢ်ခီကီၢ်ဆၢတစိၢ်တလီၢ်လံာ်ပျဲက့တဖၣ် တၢ်ကးတံာ်ဃာ်ဝံၤ ပှၤလၢလဲၤခီဖျိလၢ 14 သီ Border Pass လံာ်တဖၣ်တခီ တၢ်ပျဲလဲၤထီၣ်က့ၤလီၤအဂ့ၢ် ကီၢ်သီလီၢ်ကဝီၤဖိတဂၤတဲဝဲန့ၣ်လီၤ. တၢ်ကးတံာ်ဃာ်ထဲပိာ်ခွါတဖၣ်လီၤ. မ့မ့ၢ်ပိာ်မုၣ်န့ၣ်န့ၢ်ဝဲဒံးလီၤ. လဲၤလၢ TBP တန့ၢ်လၢၤဘၣ်. မ့မ့ၢ်လၢ 14 သီ လံာ်အလုၢ်ဒုန့ၢ်ဝဲအဂ့ၢ်တဲဝဲန့ၣ်လီၤ. ကီၢ်သီလံာ်စံးတၢ်န့ၣ် မ့ၢ်တၢ်ထုးထီၣ်န့ၢ်ဝဲ ကီၢ်သီလီၢ်ကဝီၤဖိ Border Pass ထံကီၢ်ခံဘ့ၣ်အၢၣ်လီၤတူၢ်လိာ်တၢ်ခီဂာ်ကီၢ်ဆၢတၢ်ပျဲ လံာ်အလုၢ် ပှၤလၢဖီၣ်ဃာ်ဝဲတဖၣ် တၢ်တြီဃာ်ဝဲသ့ၣ်တအိၣ်ဒံးဘၣ်. တၢ်မ့ၢ်မၤ Border Pass လံာ်န့ၣ် လၢဖိးသဲစးကဘၣ်အိၣ်ဒီးကီၢ်သီဟံၣ်ဖိဃီဖိအဒူၣ် ခိၣ်ဂီၤဒီး UID smart card တဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကီၢ်သီပိာ်မုၣ်တဂၤတဲဝဲလၢ တၢ်ခီကီၢ်ဆၢတစိၢ်တလီၢ်လံာ်ပျဲက့န့ၣ် တၢ်ကးတံာ်ကွံာ်ထဲပိာ်ခွါလီၤ. တၢ်တမၤန့ၢ်ပိာ်ခွါ TBP လၢၤဘၣ်. ပှၤဟးလၢ 14 သီ ကီၢ်သီလံာ်ဒုန့ၢ်ဝဲအဂ့ၢ်တဲဝဲန့ၣ်လီၤ. ပှၤလၢအသးနံၣ်ပှဲၤလၢကဘၣ်ကဲသုး လၢကလဲၤဟးထီၣ်ဆူထံဂုၤကီၢ်ဂၤတဖၣ် ခီဖျိလၢကဘီယူၤပျီတဆီ သုးကီၣ်ကးတပျဲလၢကဟးထီၣ်ဒီးပျၢ်က့ၤကွံာ်ဝဲအကတီၢ် လၢကတီၢ်အံၤကီၢ်ဆၢတြဲၤတဖၣ်စ့ၢ်ကီး တၢ်ကးတံာ်ဃာ်ဝဲဒ်သိးအံၤန့ၣ်လီၤ. R2K Radio 2 Karen. ကီၢ်ကၠီၣ်တဲၣ်လၢဝ့ၢ်မဲဆီးခိးဝဲသူမှဲကျိနံၤတဆီဒီး ဆူကီၢ်ပယီၤတကပၤ ပှၤလၢတွံၢ်န့ၢ်တၢ်ဆဲးကျိးပျံၤဒီး လီမ့ၣ်အူပျံၤတဂၤ ကၠီၣ်တဲၣ်ပၢၤကီၢ်သုးတဖၣ်ဖီၣ်န့ၢ်ဝဲဖဲသူမှဲနံၤန့ၣ်လီၤ. John Rack လံလးလၢသးနံၣ်အိၣ် 30 နံၣ်လၢ ကီၢ်ကၠီၣ်တဲၣ်ပၢၤကီၢ်သုးဒီး ကၠီၣ်တဲၣ်သုးမုၢ်ဒိၣ်ဖီၣ်ဃာ်ဝဲအံၤ အိၣ်ဝဲဒၣ်ဖဲကၠီၣ်တဲၣ်ပယီၤကီၢ်ဆၢကပၤ မဲကစၢ်ကီၢ်ဆၣ် ဘဲမဲကံမၣ်သဝီဝံၤ အဝဲပာ်ဃုာ်တၢ်ဆဲးကျိးလီမ့ၣ်အူပျံၤတဖၣ်ဒီး တၢ်ဆဲးကျိးလီမ့ၣ်အူတၢ်ပီးတၢ်လီတဖၣ်စ့ၢ်ကီး တၢ်မၤန့ၢ်ဝဲန့ၣ်လီၤ. ကၠီၣ်တဲၣ်ပၢၤကီၢ်သုးမၤန့ၢ်ဝဲတၢ်ပီးတၢ်လီတဖၣ်အကျါ ထးပီၣ်ဘိအထီ 16 ခါ, တၢ်ဆဲးကျိးလီမ့ၣ်အူပျံၤ, water rocket, စဲးထုးထီၣ်ကလံၤတဖျၢၣ်ဒီး တၢ်ပီးလီအဂုၤအဂၤတဖၣ်စ့ၢ်ကီးပာ်ဃုာ်ဝဲန့ၣ်လီၤ. ပှၤလၢကၠီၣ်တဲၣ်ပၢၤကီၢ်ဒီးသုးတဖၣ်ဖီၣ်ဃာ်ဝဲန့ၣ် တၢ်ဆှၢဆူမဲဆီးပၢၤကီၢ်ဝဲၤဒၢးဝံၤ တၢ်ကလိာ်ကွီၢ်အီၤလၢသဲစးတၢ်ဘျၢကန့ၢ်အဂီၢ် တၢ်မၤဝဲတၢ်သမံသမိးတဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ကစီၣ်တဖၣ်ဟးထီၣ်လၢကၠီၣ်တဲၣ်ပယီၤကီၢ်ဆၢဝ့ၢ်ရၤမတံ လၢရွှ့ၣ်ကိကိၣ်အပူၤ တၢ်မၤတဖိးသဲစး online တၢ်လိာ်ခိၣ်လိာ်ကွဲတဖၣ်ဝံၤအလီၢ်ခံ ကၠီၣ်တဲၣ်ပာ်ပတုာ်ကွံာ်တၢ်ဟ့ၣ် internet ဒီး လီမ့ၣ်အူတၢ်ဆဲးကျိးတဖၣ်ဆူဝ့ၢ်ရၤမတံဒီး ရွှ့ၣ်ကိကိၣ်တကပၤန့ၣ်လီၤ. လၢန့ၣ်အမဲာ်ညါ ကၠီၣ်တဲၣ်ပၢၤကီၢ်ဒီးသုးတဖၣ်ပာ်လီၤဃာ်ဝဲတၢ်ဘံၣ်တၢ်ဘၢအါအါဂီၢ်ဂီၢ်ဖဲ ကီၢ်ဆၢဟီၣ်ကဝီၤဒီတကျိၤဝံၤ internet ဒီးလီမ့ၣ်အူတၢ်ဆဲးကျိးပျံၤ တၢ်ပီးတၢ်လီလၢတၢ်ကသူန့ၢ်အီၤဖဲ ကၠါဖၠၣ်တၢ်ဖံးတၢ်မၤအပူၤတဖၣ်စ့ၢ်ကီး သမံသမိးဝဲန့ၣ်လီၤ.